ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲးမ့ၢ်နီၤ, တဟါညါဒုး ဖဲထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒုးအိၣ်ဝဲအါမံၤအါကလုာ်လီၤ. လၢတဟါညါအံၤ လၢကဟဲတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်ဒုးကမ့ၢ်ဝဲတၢ်ဂ့ၢ်သၢခါ. တၢ်ဂ့ၢ်တၢတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးပသ့ၣ်ညါဝဲဒၣ်လၢ BGF သုးခိၣ်မီၤဆ့ၣ်သူး ထုးထီၣ်ဝဲတၢ်ကလုၢ်လၢ စွ့ခိၣ်ကိၤဟီၣ်ကဝီၤပူၤ ပှၤကဘၣ်အီၣ်ဝဲဒၣ်သဲးသးလိာ်လၢ 12 သီအတီၢ်ပူၤ, ဒီးပှၤမ့ၢ်တအီၣ်ဘၣ်န့ၣ် တၢ်ကဟံးန့ၢ်ဝဲအရ့ ဒီးဃ့ဝဲစ့အီၣ်လီၤတၢ်ဂ့ၢ်တၢ်ကျိၤတဖၣ်န့ၣ်လီၤ. ဒီးတၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ KNU KNLA သုးက့တၢ ခီဖျိ KNDO သုးရ့ၣ်ခံ အတၢ်တီခိၣ်ရိၣ်မဲအဖီခိၣ် ဒီးသုးပာ်ဖှိၣ်တဖၣ် ထီၣ်မၤန့ၢ်ဝဲဒၣ် မီၤစိရိၤသုးကလၢၤ ဖဲဘံလ့ကီၢ်ဆၣ်လၢအမ့ၢ်ဝဲဒၣ်မဲၣ်ပြံၤခံသုးကလၢၤလံန့ၣ်လီၤ. ဒီးတၢ်ကစီၣ်သၢခါတခါ ပကလဲၤကဒီးတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲလၢ KNU မုၢ်တြီၢ်ကီၢ်ရ့ၣ် ပသ့ၣ်ညါဝဲဒၣ်လၢ ပှၢ်ဒ့မုၢ်သဝီ ခီဖျိသုးမီၤစိရိၤ အဝဲကဘီယူၤတၢ်အဲၣ်ခးလီၤတၢ်အဃိ ဘၣ်သံဝဲဒၣ်ကမျၢၢ်လွံၢ်ဂၤဒီး ဘၣ်ဒိဝဲဃုဂၤအဂ့ၢ် ဟံၣ်ဟးဂီၤဝဲဃုဖျၢၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဝဲ အဃိန့ၣ် ပကလဲၤဝဲတၢ်ဂ့ၢ်တၢ်ကျိၤ တၢ်ကစီၣ်လၢတဟါညါအံၤ လၢပပာ်လီၤဘၣ် လၢဟံးန့ၢ်ပာ်ဝဲတၢ်ဂ့ၢ်တၢ်ကျိၤ ဒီး ဘၣ်တဘၣ်န့ၣ် အဝဲကပၣ်ဃုာ်စ့ၢ်ကီးဒီးတၢ်လီၢ်အဂၤတတီၤခံတီၤမ့ၢ်နီၤ, အဝဲဒၣ်လၢသုးက့ဂၤစ့ၢ်ကီး အဝဲခီဖျိသုးမီၤစိရိၤစ့ၢ်ကီးဟဲခးလီၤတၢ် ဟဲတၢၤလီၤဝဲမ့ၣ်ပိၢ်အိၣ်စ့ၢ်ကီးန့ၣ်လီၤ. ပကလဲၤကဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢပရဲၣ်လီၤကျဲၤလီၤပာ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢတခါန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ, ဟီၣ်ကဝီၤတၢ်လီၢ်ဖဲ အဝဲဒၣ်မ့ၢ်ဝဲဒၣ် ကီၢ်ပယီၤကီၢ်ကၠီၣ်တဲၣ်ကီၢ်ဆၢ မဲၢ်စီးဒီး အဝဲဒၣ်ရၤမတံတၢ်ကစီၣ်တခါပာ်ဖျါဝဲဒၣ်လၢ BGF သုးခိၣ်ဆ့ၣ်သူးထုးထီၣ်တၢ်ကလုၢ်လၢ စွ့ကိၣ်ကိၤဟီၣ်ကဝီၤပူၤ ပှၤကဘၣ်အီၣ်ဝဲဒၣ်သဲးသးလိာ် သဲးသးလိာ်မ့ၢ် 12 သီန့ၣ်လီၤ. တဲဝဲဒၣ် ပှၤကမျၢၢ်လၢအအိၣ်ဆိးဖဲစွ့ကိၣ်ကိၤ ဟီၣ်ကဝီၤပူၤ 12 သီအတီၢ်ပူၤ ကဘၣ်အီၣ်ဝဲဒၣ်သဲးသးလိာ်န့ၣ် BGF ထုးထီၣ်ဝဲတၢ်ကလုၢ်န့ၣ် စွ့ကိၣ်ကိၤဟီၣ်ကဝီၤဖိတဂၤစံးဝဲဒၣ်န့ၣ်လီၤ. အဝဲတဲဝဲလၢ စးထီၣ်ဖဲလါ February 1 သီ တုၤ 2025 တုၤလၢလါ February 12 သီ 2025 န့ၣ် စွ့ကိၣ်ကိၤဟီၣ်ကဝီၤပူၤ ပှၤကမျၢၢ်လၢအအိၣ်ဆိးတဖၣ်ခဲလၢာ် ဘၣ်ဃးဒီးတၢ်ဖံးတၢ်ညၣ်ညၣ် ကယဲၢ်မ့ၢ်တၢ်သးသမူအိၣ်ခဲလၢာ်လၢပှၤအီၣ်အီၤတဖၣ်န့ၣ် တဘၣ်အီၣ်အီၤဘၣ်န့ၣ် BGF ထုးထီၣ်ဝဲဒၣ်တၢ်ကလုၢ်န့ၣ်လီၤ. တဲဝဲဒၣ် လၢတၢ်ထုးထီၣ်ဝဲတၢ်ကလုၢ်အဖီခိၣ် ပှၤကမျၢၢ်လၢအတလူၤပိာ်ထွဲတၢ်ကလုၢ်တၢ်နဲၣ်လီၤဘၣ်တဂၤန့ၣ် တၢ်ဃိထံဒီး တၢ်သမံသမိးအဖီခိၣ် တၢ်မ့ၢ်ထံၣ်ချုး တၢ်မ့ၢ်သ့ၣ်ညါချုးန့ၣ် အဝဲသ့ၣ်န့ၣ် တဲဝဲဒၣ် တၢ်ကဟံးန့ၢ်အဝဲသ့ၣ်အရ့တုၤလီၤတီၤလီၤဝံၤဒီး တၢ်ကဃ့အီၣ်လီၤအဝဲသ့ၣ်စ့အီၣ်လီၤစ့ၢ်ကီးန့ၣ်လီၤ. တဲဝဲဒၣ် တၢ်ဂ့ၢ်အံၤ ဟီၣ်ကဝီၤဖိတဂၤစံးဝဲ ပှၤလၢအမၤန့ၢ်ကျိၣ်စ့လၢ တၢ်ဟဲနုာ်သ့ၣ်တဖၣ်လၢ ကၠါဖၠးတၢ်ဖံးတၢ်မၤ, casino, တၢ်ဆါကသံၣ်မူၤဘှီး, ဒီးတၢ်ကူၣ်လဲၤမၤကၤပှၤကညီ, ဒီးလုၢ်အီၣ်သးသမူဒီးပှ့ၤအီၣ်မ့ၤဝါဝါတဖၣ်န့ၣ် နမ့ၢ်တသ့ၣ်ညါအသူၣ်ကံၢ်သးလဲဒီး နမ့ၢ်တအိၣ်ဘၣ်လၢအဘူးအထံးဘၣ်ဟီၣ်ကဝီၤဘၣ်န့ၣ် ပှၤကဆိကမိၣ်လၢအမ့ၢ်ပှၤဂ့ၤပှၤဝါလီၤ တဲဝဲဒၣ်. ပှၤဂ့ၤပှၤဝါသ့ၣ်တဖၣ်လီၤ. ဘၣ်ဆၣ်သနာ်က့ ပှၤသ့ၣ်တဖၣ်န့ၣ် စိာ်တၢ်စုကဝဲၤအိၣ်ဒီးတၢ်စိတၢ်ကမီၤ လၢကမျၢၢ်အဖီခိၣ်အဃိ ဖဲဘၣ်သးမၤဝဲကမျၢၢ် ဘၣ်သးမၢဝဲကမျၢၢ်န့ၣ် မၤဝဲဖဲအသးသ့ဝဲဒီးကမျၢၢ်သ့ၣ်တဖၣ်ဘၣ်ပျံၤဘၣ်ဖုးတၢ်န့ၣ်လီၤ. တၢ်ဂ့ၢ်အံၤ ခီဖျိလၢအဟီၣ်ကဝီၤပူၤတၢ်အိၣ်သးခဲအံၤ တၢ်ဂ့ၢ်အါကလုာ်ဃုထီၣ်ဝဲအဖီခိၣ် လၢအဝဲသ့ၣ်အတၢ်တြီဆၢလီၤသး ဒီးတၢ်ပျံၤတၢ်ဖုး ဒီးတၢ်ပလီၢ်အဖီခိၣ်န့ၣ် ကူၣ်ထီၣ်ဖးလီၤတၢ်ဒီးမၢဝဲကမျၢၢ်သ့ၣ်တဖၣ်န့ၣ်လီၤ. တၢ်ကဘၣ်အီၣ်သဲးသးလိာ်အံၤအဖီခိၣ်န့ၣ် ခီဖျိ BGF ခိၣ်နၢ်တဖၣ် လၢအဝဲသ့ၣ်လဲၤယၤရၤယၤဆံးအသး ခီပညီဒ်သိး တၢ်လၢပယီၤနာ်က့ဒ်န့ၣ်လီၤမ့ၢ်နီၤ. အဝဲသ့ၣ်မ့ၢ်ကထီၣ်တၢ်လီၢ်မ့ၢ်ဂ့ၤ ကထီၣ်စခါမ့ၢ်န့ၣ် အဝဲသ့ၣ်ယၤရၤယၤဆံးအသး ခီပညီန့ၣ် လဲၤမၤကွၢ်အသး တနီၤနီၤမၤကွၢ်အသးလၢနး ဒီးတနီၤနီၤန့ၣ် မၤကွၢ်အသးဒ်သိးလၢပမ့ၢ်တဲတၢ်ကတိၤလၢလၢာ်န့ၣ် အဝဲ ပလဲၤမၤကွၢ်သးလၢသီခါဖၠၣ်နီၤ သီခါကဘၣ်ယၤရၤယၤဆံးန့ၢ်ပှၤမ့ၢ် ပရံယိၤ ကစၢ်လၢပှၤလဲၤပရံယိၤဟံၣ် ပလဲၤရံယိၤဖၠၣ် ပှၤမၤဂ့ၤအသးဒ်န့ၣ်မ့ၢ်နီၤ. အဖီခိၣ်န့ၣ် တဲဝဲဒၣ်ခီဖျိလၢသီခါတဖၣ်တဲဝဲဒၣ်လၢ ကနၢၤကဘၣ်အီၣ်သဲးသးလိာ်နီၤ တၢ်ဂ့ၢ်ဝဲအံၤ လၢနဟီၣ်ကဝီၤတၢ်အိၣ်သးအဖီခိၣ်န့ၣ်အဃိဒီး လၢတၢ်ဂ့ၢ်ဝဲအံၤအဖီခိၣ်န့ၣ် BGF သုးခိၣ်ဆံၣ်သူးထုးထီၣ်ဝဲတၢ်ကလုၢ်လၢ သဝီဖိသ့ၣ်တဖၣ်ကဘၣ်အီၣ်ဝဲသဲးသးလိာ် 12 သီအတီၢ်ပူၤလိၤလိၤန့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ်နီၤ တၢ်ဘူၣ်တၢ်ဘါဒ်ဘူးဒီးတၢ်ဘူၣ်တၢ်ဘါအသိးသီခါအဂၤတဖၣ်စ့ၢ်ကီး တၢ်လၢ တၢ်ဂ့ၢ်ဝဲအံၤ တၢ်တဘၣ်ဃးဝဲဒၣ်ဒီးတၢ်ကဘၣ်အီၣ်သဲးသးလိာ်ဘၣ်အဂ့ၢ်န့ၣ် အဝဲတနီၤစံးဝဲစ့ၢ်ကီးန့ၣ်လီၤ. ခီပညီ အဝဲလဲၤယၤရၤယၤဆံးအသးနီၤ ခီဖျိဒ်သိးလၢအဟီၣ်ကဝီၤတၢ်လီၢ်သ့ၣ်တဖၣ်ကပူၤဖျဲးဝဲဂ့ၤဂီၢ်ဂီၢ်န့ၣ်နီၤ ကဘၣ်အီၣ်သဲးသးလိာ်နီၤ ကဘၣ်ဒုၣ်တၢ်အီၣ်ဒုး တဘၣ်ဒုၣ်ဝဲ ဘၣ်အီၣ်သဲးသးလိာ်အဝဲပျၢ်ဝဲမ့ၢ်နီၤ. ဒီးပှၤမ့ၢ်တအီၣ်သဲးသးလိာ်ဘၣ်ဒီး ပှၤမ့ၢ်ချုးန့ၣ် ပှၤကဟံးဝဲအရ့တုၤလီၤတီၤလီၤဒီး ပှၤဃ့ဝဲစ့အီၣ်လီၤနီၤ. တၢ်တခါန့ၣ်မ့ၢ်အဘၣ်လိာ်သးယါနီၤ. သနာ်က့လၢအဝဲသ့ၣ်တၢ်သိၣ်တၢ်သီဖီခိၣ်လၢတၢ်သူဝဲဒၣ်တၢ်စုဆူၣ်ခီၣ်တကးလၢကမျၢၢ်ဖီခိၣ်ဒီး ကမ့ၢ်ဝဲဒ်န့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါလၢ သုးက့တၢတပၤ ထီၣ်မၤန့ၢ်ဝဲဒၣ် မဲၢ်ပြံခံသုးကလၢၤမ့ၢ်နီၤ. တၢ်ဂ့ၢ်တၢ်ကျိၤခိၣ်တီန့ၣ် မ့ၢ်ဒ် KNU KNLA သုးက့နီၣ်ဂံၢ်တၢ KNDO တီခိၣ်ရိၣ်မဲဝဲ တၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ် ထီၣ်မၤန့ၢ်ဝဲမဲၢ်ပြံခံသုးမီၤစိရိၤသုးကလၢၤ ဒီးဖီၣ်သမူချုးဝဲမီၤစိရိၤသုးခဲလၢာ်ခဲဆ့ 29 ဂၤန့ၣ်လီၤ တဲဝဲဒၣ်. ဒီးတၢ်ကစီၣ်န့ၣ်တၢ်ပိာ်ထွဲဒ်အံၤ ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် KNLA သုးက့နီၣ်ဂံၢ်တၢ ဘံလ့ကီၢ်ဆၣ် မဲၢ်ပြံခံ မီၤစိရိၤသုးကလၢၤအံၤ ဆၢကတီၢ်ဖဲလါ February ထီၣ်ဝဲဒၣ်တသီ 2025 ဂီၤခီ တချုးမုၢ်ထူၣ်ဘၣ်န့ၣ် ကညီတၢ်ပၢၢ်ဆၢသုးပာ်ဖှိၣ်မၤန့ၢ်ဝဲဒီး ရှဲပျီကွံာ်ဝဲလံန့ၣ်လီၤ. ဒီးတၢ်ဖီၣ်န့ၢ်ဃုာ်သမူဃုာ်ဒီးသုးမီၤစိရိၤဒုးယၤခိၣ်ဒီးအသုးဖိ 28 ဂၤန့ၣ်လီၤ. တၢ်စးထီၣ်ဝဲဒုးယၤတၢ်ဟူးတၢ်ဂဲၤ ဘၣ်ဃးတၢ်ထီၣ်ခးဝဲမဲၢ်ပြံခံသုးကလၢၤအံၤ စးထီၣ်ဝဲဒၣ်ဖဲ အဝဲစးထီၣ်ဝဲဒၣ်ဖဲ လါ January တသီ ဒီးတုၤဃီၤဝဲဒၣ်ဆူလါ January လါ February တသီ ဂီၤခီ11 နၣ်ရံၣ် 25 မံးနံး တၢ်ဆၢကတီၢ်ယံာ်ဝဲ အသီ30အတီၢ်ပူၤအခါန့ၣ် တၢ်ထီၣ်ခးဝဲသုးမီၤစိရိၤ မဲၢ်ပြံခံသုးကလၢၤအံၤ န့ၢ်ဝဲန့ၣ်လီၤ. ခီဖျိမဲၢ်ပြံခံသုးကလၢၤအံၤ ခီဖျိသုးကလၢၤဒိၣ်ဒီးသုးဂံၢ်ဘါအိၣ်အဃိ KNDO သုးက့တၢဟီၣ်ကဝီၤ သုးရ့ၣ်ခံ သုးခိၣ်စီၤမ့ထဲဒီးသုးခိၣ်ဖါစံး တီခိၣ်ရိၣ်မဲဝဲန့ၣ်လီၤ. ခီဖျိသုးမီၤစိရိၤသုးကလၢၤအံၤ အသုးနီၣ်ဂံၢ်အါဒီး သုးကလၢၤဒိၣ်အဃိ ဘၣ်တၢ်စးထီၣ်ကဝီၤခးဝဲဒၣ် ဝဲတဘျီတကဲး တဘျီတကဲးမ့ၢ်နီၤ တတီၤဘၣ်တတီၤ ဖဲလါ January တသီ 2025 တုၤဃီၤလၢလါ February တသီ 2025 မုၢ်ထူၣ်11 နၣ်ရံၣ်အဆၢကတီၢ် ဂီၤခီမ့ၢ်နီၤ တချုးမုၢ်ထူၣ် ဖဲ11 နၣ်ရံၣ်အဆၢကတီၢ်န့ၣ် KNDO KNLA PDF BPLA သုးပာ်ဖှိၣ်တဖၣ်ထီၣ်မၤန့ၢ်ဝဲဒီး ရှဲပျီဝဲန့ၢ်ခဲလၢာ်န့ၣ်လီၤ. တၢ်ထီၣ်မၤန့ၢ်သုးမီၤစိရိၤသုးကလၢၤအခါ တၢ်မၤန့ၢ်ဝဲတၢ်စုကဝဲၤအါအါဂီၢ်ဂီၢ်ဒီး ကျိချံမျိာ်သၣ်တဖၣ်အါအါဂီၢ်ဂီၢ်လီၤ. စုကဝဲၤအကျါ ပၣ်ဃုာ်ဒီး120 ကျိဖးဒိၣ် ပၣ်ဃုာ်စ့ၢ်ကီးဝဲ ဒီးဘၣ်တၢ်မၤလီၤတံၢ်ဝဲစရီ ဒီးတၢ်ပာ်ဖှိၣ်ဝဲဒၣ်တဝံၤတတဲာ်တခဲလၢာ်အဃိ တၢ်ပာ်ဖျါထီၣ်ဝဲ တသ့ဒံးဘၣ်ဒီးတၢ်ဃိထံဝဲအဖၢမုၢ်န့ၣ်လီၤ. သုးမီၤစိရိၤသုးတဖၣ်အံၤ သံဝဲဒၣ်ဒ်သိးဆၣ်ဖိကီၢ်ဖိအါအါဂီၢ်ဂီၢ် အါန့ၢ်ဒံးအဂၤ20 ဘၣ်ဒိဃ့ၢ်ပူၤဖျဲးအသး ဒီးတနီၤဘၣ်ဆၣ်မ့မ့ၢ်လၢအဒုးယၤခိၣ် အသုးရ့ၣ်ခိၣ် ဒီး G2 ဒီးသုးဖိ29 ဂၤ ဘၣ်တၢ်ဖီၣ်သမူချုးဝဲန့ၣ်လီၤ တဲဝဲဒၣ်မ့ၢ်နီၤ. ဘၣ်ဆၣ်ဆၢကတီၢ်ခဲအံၤ သုးမီၤစိရိၤလၢအဃ့ၢ်တဖၣ်န့ၣ် အဃ့ၢ်ပူၤဖျဲးအသး ဃ့ၢ်ဖျိးဝဲတဖၣ်န့ၣ် KNDO KNLA PDF BPLA သုးပာ်ဖှိၣ်တဖၣ်မ့ၢ်နီၤ လူၤက့ၤအဝဲသ့ၣ်နီၤ လူၤက့ၤအဝဲသ့ၣ်လီၤ. ဒီးသုးတနီၤန့ၣ်ဃ့ၢ်ယိး အဝဲမီၤစိရိၤသုးတနီၤန့ၣ် ဃ့ၢ်ယိးဒီးအသကိးဘၣ်ဒိ ဒီးဘၣ်တၢ်လူၤခးက့ၤအဝဲသ့ၣ်လၢ လီၢ်ခံဒ်အံၤအဖီခိၣ်အဃိ တနီၤန့ၣ်သံဝဲလၢကျဲ တနီၤ အဝဲဘၣ်ဒိဝဲအိၣ်ဝဲစ့ၢ်ကီးန့ၣ်လီၤ. သုးမီၤစိရိၤမဲာ်ပြံခံသုးကလၢၤအံၤ လီၤလံဘၣ်ဆၣ်သုးမီၤစိရိၤကပၤ ကဘီယူၤဒီး drone ဟဲခးလီၤတၢ် ဟဲတၢၤလီၤမ့ၣ်ပိၢ်ဖဲသုးကလၢၤအလီၢ်န့ၣ် အိၣ်ဝဲစ့ၢ်ကီးန့ၣ်လီၤ တဲဝဲဒၣ်. ဆၢကတီၢ်ဖဲတၢ်ထီၣ်ခးဝဲသုးမီၤစိရိၤမဲာ်ပြံခံသုးကလၢၤအခါန့ၣ် သုးမီၤစိရိၤတဖၣ်ဒ်သိးအသုးကလၢၤအံၤသုတလီၤတဂ့ၤအဂီၢ် ဟဲခးလီၤတၢ်ဒီးကဘီယူၤ ဖဲအသုးကလၢၤကပိာ်ကပၤဝးဝး အသုးကလၢၤလၢအဂၤတဖၣ်စ့ၢ်ကီး ခးဃီၤဝဲကျိဖးဒိၣ် ဂီၢ်မုၢ်ဂီၢ်ပၤ ဟဲတၢၤလီၤ drone မ့ၣ်ပိၢ် ဖဲသုးကလၢၤခိၣ်ဃၢၤဝးဝး အိၣ်ဝဲဒီး အကဘီယူၤတဖၣ်ဟဲဆှၢန့ၢ်အပှၤသ့ၣ်တဖၣ်တၢ်အီၣ်တၢ်အီ တၢ်ဖိတၢ်လံၤ ကသံၣ်မူၤဘှီးသံး ကသံၣ်ကသ့ၣ်သ့ၣ်တဖၣ်အါအါဂီၢ်ဂီၢ်လီၤ. ဘၣ်ဆၣ်သနာ်က့ ခီဖျိလၢ KNDO KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် တၢ်ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ် ပာ်ဖျါထီၣ်တၢ်သူၣ်ဒူသးဒူ တၢ်သးစုကတုာ်အဃိ မၤနၢၤတၢ်ဂ့ၤဂ့ၤန့ၣ်လီၤ. တၢ်ဆၢကတီၢ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤ ပှဲၤထီၣ်4 နံၣ်အတီၢ်ပူၤလိၤလိၤအံၤ KNU KNLA သုးက့တၢ မဲာ်ပြံခံသုးကလၢၤအံၤ လီၤက့ၤဝဲလၢ ပှၤတၢ်ပၢၢ်ဆၢသုးပာ်ဖှိၣ်အစုပူၤန့ၣ် လၢ BPLA အခိၣ်တၢ်ကစီၣ်ပူၤသနာ်က့ ပာ်ဖျါဃုာ်ဝဲစ့ၢ်ကီးန့ၣ်လီၤ. သုးမီၤစိရိၤတကပၤ သုးကလၢၤလီၤဝံၤ အသုးကလၢၤလၢအဂၤတၢ်ခးဃီၤက့ၤဝဲကျိဖးဒိၣ် လၢသုးကလၢၤလီၢ်လံၤ သုးကလၢၤလၢအလီၢ်အံၤ အကပိာ်ကပၤအဃိ ဒီးဟဲတၢၤလီၤ drone မ့ၣ်ပိၢ် ဟဲတၢၤလီၤကဘီယူၤမ့ၣ်ပိၢ်အဃိ ဘၣ်ဟးဂီၤဝဲကမျၢၢ်ဟံၣ် ဖဲအအိၣ်ဘူးဖဲသုးကလၢၤကပၤန့ၣ် ဃုဖျၢၣ်စ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. ဒီးစဲးကွဲးကဒီးဝဲဒၣ် မဲးပြံခံတၢ်ဒုးအံၤ မဲးပြံခံသဝီကရူၢ်ဒီး အံစူခံနီၤ ကိးဒၣ်လၢအံစူခံသဝီကရူၢ် ကရူၢ်ခံဘ့ၣ်အပူၤ သဝီကအိၣ် 12 ဖျၢၣ် ပှၤသဝီဖိနီၣ်ဂံၢ်ကအိၣ်ဝဲ 2000 ဘျဲၣ် ဘၣ်ဃ့ၢ်သဒၢသးဖဲတၢ်ထီၣ်ခးဝဲမဲးပြံခံသုးကလၢၤတၢ်ဒုးအဆၢကတီၢ်န့ၣ်လီၤ. မဲးပြံခံသုးကလၢၤအံၤမ့ၢ်ဝဲသုးမီၤစိရိၤ အဝဲခီၣ်ချ့သုးရ့ၣ် ခမရ 405 အသုးရ့ၣ် တီခိၣ်ရိၣ်မဲဝဲဒီး တီခိၣ်ရိၣ်မဲဝဲဒီး အဝဲသ့ၣ်ဟဲဆီလီၤအသး ဒီးအသုးဂံၢ်ဘါကအိၣ်ဝဲ 158 ဂၤဖဲသုးကလၢၤအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်သုးက့တၢတၢ်ပာ်ဖျါတကပၤမ့ၢ်နီၤ. ဒီးလၢသုးတၢ်ပာ်ဖျါအပူၤန့ၣ် ပသ့ၣ်ညါလၢ KNLA တကပၤန့ၣ် ပၣ်ဃုာ်စ့ၢ်ကီးဝဲဒီး အဝဲဒၣ် သုးက့ယဲၢ် KNDO ဂၢၤကီၢ်သုး ပၣ်ဃုာ်စ့ၢ်ကီး, ဒီးလၢသုးက့တၢပာ်ဖှိၣ်ဃုာ်အသးဒီး BPLA ပာ်ဖှိၣ်ဃုာ်အသးဒီး အဝဲကမျၢၢ်သုး PDF သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤလၢသုးက့တၢတကပၤမ့ၢ်နီၤ. ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံကတၢၢ်တခါနီၤ လၢအမ့ၢ်ဝဲဒၣ်သုးက့ယဲၢ်ဟီၣ်ကဝီၤပူၤနီၤ ဖဲအပူၤကွံာ်စးထီၣ်န့ၣ် ပသ့ၣ်ညါလၢသုးမီၤစိရိၤကဘီယူၤတၢ်ဟဲခးလီၤတၢ်အဃိဒီး ဘၣ်သံဝဲကမျၢၢ်အိၣ်ဝဲဒၣ်အဂ့ၢ်န့ၣ်လီၤ. သုးကီၣ်ကးကဘီယူၤခးလီၤတၢ်လၢမုၢ်တြီၢ်ကီၢ်ရ့ၣ် ပှၢ်ဒ့ၣ်မုၢ်သဝီ ကမျၢၢ်သံလွံၢ်ဂၤ ဘၣ်ဒိဝဲဃုဂၤအဂ့ၢ် ဟံၣ်ဟးဂီၤဝဲဃုဖျၢၣ်နီၤ တဲဝဲဒၣ်ဒ်န့ၣ်. ဖဲအပူၤကွံာ်လါ January 28 သီအနံၤနီၤ လၢ KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ်ယဲၢ် မုၢ်တြီၢ်ကီၢ်ရ့ၣ် ဒွဲၣ်လိကီၢ်ဆၣ် ပှၢ်ဒ့ၣ်မုၢ်သဝီပူၤ သုးကီၣ်ကးကဘီယူၤဟဲခးလီၤတၢ်အဃိ ကမျၢၢ်သံလွံၢ်ဂၤ ဘၣ်ဒိဘၣ်ထံးဃုဂၤဒီး ဘၣ်ဟးဂီၤဝဲဟံၣ်ဃုဖျၢၣ်အဂ့ၢ် လီၢ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ဘၣ်ဃးဒီးသုးကီၣ်ကးကဘီယူၤတၢ်ခးလီၤဝဲလၢပှၢ်ဒ့ၣ်မုၢ်သဝီအံၤန့ၣ် သုးက့ယဲၢ်ပှၤကတိၤတၢ်ပၢသုးခိၣ်ဒိၣ်ဂီၢ်ဂ့ၢ် စီၤကျၢၤဒိၣ်စံးဝဲဒၣ်ဒ်အံၤန့ၣ်လီၤ. ပယီၤသုးကဘီယူၤဟဲခးလီၤတၢ်ပှၢ်ဒ့ၣ်မုၢ်သဝီန့ၣ်မ့ၢ်လီၤ. ခးလီၤဝဲဖဲလါ January 28 သီအနံၤ 2025 ဘၣ်သံဝဲကမျၢၢ်လွံၢ်ဂၤ ဘၣ်ဒိဘၣ်ထံးဝဲဃုဂၤအမဲာ်ညါ ဟံၣ်ဃုဖျၢၣ်ဘၣ်ဟးဂီၤကွံာ်ဝဲန့ၣ်လီၤ. မ့မ့ၢ်တၢ်ဘၣ်ဒိဘၣ်ထံးလၢအဂၤလီၤလီၤဆီဆီဒုးတအိၣ်ဝဲဘၣ်အဂ့ၢ်န့ၣ် အဝဲစံးဝဲန့ၣ်လီၤ. ဒွဲၣ်လိကီၢ်ဆၣ်ဒီတဘ့ၣ်အပူၤအံၤ သုးကီၣ်ကးအသုးကလၢၤဒီးတၢ်လီၢ်တၢ်ကျဲတဖၣ်အိၣ်ဒံးဝဲတစးန့ၣ်ဒံးယဲၢ်တီၤန့ၣ်လီၤ. ဖဲအပူၤကွံာ် 2024 လါ December အပူၤန့ၣ် KNLA တၢ်ပၢၢ်ဆၢသုးပာ်ဖှိၣ်ကရူၢ်စးထီၣ်ကဝီၤခးဝဲ သုးကီၣ်ကးအသုးကလၢၤတၢ်လီၢ်တၢ်ကျဲတဖၣ်အံၤအဃိ ဒ်သိးသုးကလၢၤတဖၣ်အံၤသုတလီၤကွံာ်တဂ့ၤအဂီၢ် သုးကီၣ်ကးအံၤ သူဝဲကဘီယူၤ ခးလီၤဝဲတၢ်လၢအသုးကလၢၤခိၣ်ဃၢၤတၢ်လီၢ်တၢ်ကျဲတဖၣ်အပူၤအိၣ်ဝဲတလီၢ်လီၢ်ဒ်အံၤလီၤအဂ့ၢ်န့ၣ် သုးက့ပှၤဘၣ်မူဘၣ်ဒါတဖၣ်စံးဝဲန့ၣ်လီၤ. တဲဝဲဒၣ် ခီဖျိသုးကီၣ်ကးတဖၣ်အံၤ သူဝဲကဘီယူၤခးလီၤတၢ်အဃိ ကမျၢၢ်လီၢ်ကဝီၤဖိလၢအအိၣ်ဘူးတဖၣ်ဘၣ်ဃ့ၢ်ထီၣ်အူကဒုဝဲအသးဆူ ဒူသထူၣ်ကီၢ်ရ့ၣ် သုးက့နီၣ်ဂံၢ်တၢဟီၣ်ကဝီၤပူၤတနီၤအိၣ်ဝဲအဂ့ၢ် လီၢ်ကဝီၤပှၤဘၣ်မူဘၣ်ဒါစံးဝဲန့ၣ်လီၤ. တကတီၢ်ဃီ သုးက့ယဲၢ်မုၢ်တြီၢ်ကီၢ်ရ့ၣ်တဘ့ၣ်အပူၤအံၤ တကီၢ်ခါခဲအံၤ ပယီၤသုးတဖၣ် တၢ်လီၢ်တၢ်ကျဲတဖၣ်အိၣ်ဒံးဝဲအဖျၢၣ် 30 ဃၣ်ဃၣ်ဒီး ပယီၤသုးတၢ်လီၢ်လၢအအိၣ်တ့ၢ်ဒံးဝဲသ့ၣ်တဖၣ်အံၤ ခးလီၤဝဲတၢ်ဆူထံဖိကီၢ်ဖိကမျၢၢ်အသိးအကျါအိၣ်ဝဲဒၣ်အဂ့ၢ် သုးက့ပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. ဒ်န့ၣ်အသိး ပယီၤသုးလၢအအိၣ်ဒံးဝဲသ့ၣ်တဖၣ်အံၤ ခးလီၤဝဲတၢ်တုၤဝဲဆူသုးက့ယဲၢ်ကမျၢၢ်အိၣ်ဆိးဖံးအီၣ်မၤအီၣ်တၢ်လီၢ်ကျဲတကးဘၣ် ခးလီၤစ့ၢ်ကီးဝဲတၢ်တုၤလၢဒူသထူၣ်ကီၢ်ရ့ၣ်အပူၤကမျၢၢ် ထံဖိကီၢ်ဖိတၢ်အိၣ်တၢ်ဆိးအလီၢ်အကျဲအိၣ်ဝဲအဂ့ၢ်န့ၣ် သ့ၣ်ညါဘၣ်ဒ်သုးက့ပှၤဘၣ်မူဘၣ်ဒါတဖၣ်ပာ်ဖျါဝဲအသိးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢသုးက့ယဲၢ်တကပၤနီၤ, ဒီးဘၣ်ယၤလၢသုးက့သၢတကပၤနာ်က့ သုးမီၤစိရိၤဟဲခးလီၤတၢ်အိၣ်စ့ၢ်ကီး, ဒီးလၢမဲၢ်လးဒဲကဝီၤနာ်က့ ဘၣ်ယၤမ့ၣ်အူအီၣ်ဒီးပှၤဟံၣ်ခံဖျၢၣ်နီၤ, တၢ်ခါန့ၣ် ပတတဲလၢအဂ့ၢ်လၢၤဘၣ်, ပတဲဒ်န့ၣ်ပှၤသ့ၣ်ညါလီၤမ့ၢ်နီၤ, ဘဲကျိးဝဲမ့ၢ်တၢ်ကိၢ်ဆါမ့ၢ်နီၤ. ဒ်န့ၣ်အသိးစ့ၢ်ကီးနီၤ တဲဝဲဒၣ်တၢ်ဂ့ၢ်လၢတခါမ့ၢ်နီၤ, ကွဲးလီၤဝဲဒၣ်ဒ်အံၤမ့ၢ်နီၤ, ကရင်တော်လှန်ရေးနေ့တွင် ညောင်လေးပင်ခရိုင်အတွင်း လေယာဉ်နဲ့ ဗုံးကြဲတိုက်ခိုက်မှု ဒေသခံတစ်ဦးသေဆုံး နှစ်ဦးဒဏ်ရာရ မ့ၢ်နီၤ. ဖဲကညီတၢ်ပၢၢ်ဆၢမုၢ်နံၤအနံၤတနံၤန့ၣ် ချၢၣ်လွံၢ်ထူၣ်ကီၢ်ရ့ၣ်အပူၤန့ၣ် တဲဝဲဒၣ်မ့ၢ်နီၤ, သုးမီၤစိရိၤတၢ်ဟဲခးလီၤတၢ်ဒီးကဘီယူၤအဃိ ဟဲတၢၤလီၤမ့ၣ်ပိၢ်အဃိ ဘၣ်သံဝဲဒၣ်ကမျၢၢ်ခံဂၤ, ဘၣ်သံဝဲကမျၢၢ်တဂၤဒီး ဘၣ်ဒိဝဲဒၣ်ခံဂၤန့ၣ်လီၤ. တဲဝဲဒၣ် ယနေ့ ကရင်တော်လှန်ရေးနေ့တွင် KNU ညောင်လေးပင်ခရိုင် တပ်မဟာ 3 စောထီး ရွှေကျင်မြို့နယ် သစ်ခုတ်ဆည်ဒဲကျေးရွာသို့ စစ်ကောင်စီ၏ လေယာဉ်နှင့် ဒရုန်းဖြင့် ဗုံးကြဲတိုက်ခိုက်ခဲ့မှုကြောင့် ဒေသခံအမျိုးသားတစ်ဦး သေဆုံးပြီး ကလေးနှစ်ဦး ထိခိုက်ဒဏ်ရာရရှိခဲ့သည်ဟု ဒေသခံများ ပြောပြချက်အရ သိရသည်. လၢမဟါကတနံၤ လၢအလီၤဘၣ်ဝဲဒၣ်ကညီတၢ်ပၢၢ်ဆၢမုၢ်နံၤပှဲၤထီၣ်ဝဲ 76 ဂီၤတဂီၤ လၢအမ့ၢ်ဝဲလါ January 31 သီ 2025 န့ၣ် ဖဲ KNU ချၢၣ်လွံၢ်ထူၣ်ကီၢ်ရ့ၣ် လၢအမ့ၢ်ဝဲဆီထံကီၢ်ဆၣ် တၢ်သ့ၣ်ညါလၢ စူၤကၠ့ ပယီၤကိးဝဲဒ်န့ၣ်မ့ၢ်နီၤ အဝဲစူၤကၠ့ကီၢ်ဆၣ်န့ၣ် ဖဲသ့ၣ်ခိၣ်စဒဲ သ့ၣ်ခိၣ်စဒဲကိးဝဲဒၣ်နီၢ်သဝီန့ၣ် သုးမီၤစိရိၤကဘီယူၤတၢ်ဟဲတၢၤလီၤဝဲ မ့ၣ်ပိၢ်ဒီး drone သ့ၣ်တဖၣ်စ့ၢ်ကီးအဃိနီၤ လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဟီၣ်ကဝီၤသဝီဖိ သံဝဲဒၣ်တဂၤဒီး ဖိသၣ်ခံဂၤဘၣ်ဒိဝဲဒၣ်အဂ့ၢ်န့ၣ် လၢတၢ်ပာ်ဖျါအပူၤန့ၣ်စံးဝဲဒၣ်န့ၣ်လီၤ. ယနေ့က ဇန်နဝါရီ 31 ရက်နေ့တွင် ကျရောက်သည့် 76 နှစ်မြောက် ကရင်တော်လှန်ရေးနေ့တွင် အဆိုပါ သစ်ခိုးဆည်တဲကျေးရွာထဲသို့ စစ်ကောင်စီဘက်က စက်သေနတ်တပ်ထားတဲ့ ရဟတ်ယာဉ်ကို အသုံးပြုပြီး ဗုံးကြဲတိုက်ခိုက်ခြင်းဖြစ်သည်ဟု ဒေသအတွင်းရင်းမြစ်ထံမှ သိရှိရသည်. တၢ်ဂ့ၢ်န့ၣ်ကဲထီၣ်သးဒ်အံၤ တဲဝဲဒၣ်ဖဲလါ January 31 သီ လၢအလီၤဘၣ်ဝဲဒၣ်ကညီတၢ်ပၢၢ်ဆၢမုၢ်နံၤပှဲၤထီၣ် 76 ဂီၤတဂီၤန့ၣ် ကညီတၢ်ပၢၢ်ဆၢမုၢ်နံၤအနံၤတနံၤန့ၣ် သ့ၣ်ခိၣ်စဲးဒဲသဝီန့ၣ် သုးမီၤစိရိၤ အကဘီယူၤလၢအထီထီၣ်ဃာ်ဝဲဒၣ်ကျိဆဲးလးသ့ၣ်တဖၣ်ဒီး ဟဲခးလီၤတၢ်ဒီးဟဲတၢၤလီၤဝဲမ့ၣ်ပိၢ်န့ၣ် တၢ်သ့ၣ်ညါဘၣ်ဝဲတၢ်ဂ့ၢ်တၢ်ကျိၤဒ်န့ၣ်န့ၣ်လီၤ. တဲဝဲဒၣ် ဒေသခံအမျိုးသားတစ်ဦးက တပ်မဟာ 3 နဲ့ တပ်မဟာ 5 ကြားရှိတဲ့ စောထီးမြို့နယ်နဲ့ နီးစပ်တဲ့ရွာလေးမှာ ဖြစ်တာပါ။ လာပစ်တာ ပထမလေယာဉ်တစ်စီးက ဗုံးချတယ်။ နောက်တစ်စီးက အော်လီဂန်းနဲ့ ပစ်တာတွေ လုပ်တယ်လို့ သူကပြောပါတယ်နော်။ သတင်းရင်းမြစ်က ပြောပါတယ်။ ဒီးတၢ်ဂ့ၢ်ဝဲန့ၣ် တဲဝဲဒၣ်ဒ်အံၤမ့ၢ်နီၤ ပှၤဟီၣ်ကဝီၤဖိလၢအသံတဂၤန့ၣ် အဝဲအိၣ်ဒီးတဲဖျါထီၣ်ဝဲဒၣ်မ့ၢ်နီၤ တၢ်ဂ့ၢ်န့ၣ် တၢ်ကဲထီၣ်သးန့ၣ် မ့ၢ်ဝဲဒၣ်ဖဲ အဝဲသုးက့ 3 ဒီးသုးက့ 5 အဘၢၣ်စၢၤ လၢအမ့ၢ်ဝဲဆီထံးကီၢ်ဆၣ်ဖဲန့ၣ် မီၤစိရိၤကဘီယူၤန့ၣ် တဲဝဲဒၣ် တၢတဝီန့ၣ် နံၤဝဲန့ၣ် မီၤစိရိၤကဘီယူၤန့ၣ် ဟဲတၢၤလီၤမ့ၣ်ပိၢ် ဟဲတၢၤလီၤမ့ၣ်ပိၢ်ဝံၤဒီးလၢခံန့ၣ် ဟဲခးလီၤကဒီးတၢ်ဒီး အော်လီဂန်း ဆဲးလးသ့ၣ်တဖၣ်န့ၣ်လီၤ. တဲဝဲဒၣ် KNU ကရင်အမျိုးသားအစည်းအရုံး၏ ထိန်းချုပ်နယ်မြေ ခရိုင်တပ်မဟာသုံးခုဖြစ်သော ဖားအံခရိုင်၊ သထုံခရိုင်နှင့် ညောင်လေးပင်ခရိုင်တို့ကို 76 နှစ်မြောက် ကျရောက်သည့် ကရင်တော်လှန်ရေးနေ့တွင် စစ်ကောင်စီ drone ဖြင့် တပြိုင်နက်တိုက်ခိုက်မှု လုပ်ဆောင်ခဲ့သည်ဟု KNU တာဝန်ရှိသူများကလည်း ပြောပါသည်. ဒ်န့ၣ်အသိးစ့ၢ်ကီးလၢ KNU တၢ်ပၢဟီၣ်ကဝီၤ လၢပသ့ၣ်ညါဝဲဒၣ်ကီၢ်ရ့ၣ်သၢဘ့ၣ်အပူၤလၢအမ့ၢ်ဝဲ ဖၣ်အၣ်ကီၢ်ရ့ၣ် သထုံကီၢ်ရ့ၣ် ဒီး ဒူသထူကီၢ်ရ့ၣ်ဒီး ချၢၣ်လွံၢ်ထူၣ်ကီၢ်ရ့ၣ်န့ၣ် ဖဲကညီတၢ်ပၢၢ်ဆၢမုၢ်နံၤပှဲၤထီၣ်ဝဲဒၣ် 76 ဂီၤတဂီၤအနံၤန့ၣ် မီၤစိရိၤသုးသ့ၣ်တဖၣ်အံၤန့ၣ် အဝဲသ့ၣ်ဟဲတၢၤလီၤဝဲဒၣ် drone တဘျီဃီလၢတၢ်လီၢ်သၢတီၤလၢကီၢ်ရ့ၣ်သၢဘ့ၣ်ဟီၣ်ကဝီၤပူၤန့ၣ် KNU ပှၤဘၣ်မူဘၣ်ဒါသ့ၣ်တဖၣ်စ့ၢ်ကီးပာ်ဖျါဝဲန့ၣ်လီၤ. အလားတူ KNU တပ်မဟာ 6 ဗဟိုဌာနချုပ်နယ်မြေရှိ ကျို့ယီၤလေးကွင်းပြင်အနီးတွင် ယနေ့နံနက် အသေခံ drone နှစ်လုံး တိုက်ခိုက်ဖြစ်မှုပွားလၢအတွက် အရပ်သားတစ်ဦး ဒဏ်ရာရရှိခဲ့သူ KNU သထုံခရိုင် တပ်မဟာ 1 နယ်မြေ ဘီးလင်းမြို့နယ် ဒေါင်းစယကြီးကျေးရွာအနီးတွင် စစ်ကောင်စီဘက်မှလည်း ကာမီကာဇီ အသေခံ drone ငါးလုံးဖြင့် တိုက်ခိုက်မှုကြောင့် ပြုလုပ်ခဲ့ခြင်းဖြစ်သည်. ဒ်န့ၣ်အသိးစ့ၢ်ကီးလၢ KNU အဝဲဖၣ်အၣ်ကီၢ်ရ့ၣ်သုးက့ 7 ဟီၣ်ကဝီၤပူၤဖဲ KNU KNLA သုးဝဲၤလီၢ်ခိၣ်သ့ၣ်အတၢ်လီၢ်အကပၤလၢအမ့ၢ်ဝဲကျိၣ်ယီၤလ့အခီၣ်ထံးပျီန့ၣ် အကပၤန့ၣ် မီၤစိရိၤသုးဟဲတၢၤလီၤဝဲဒၣ် drone လၢအခီပညီ kamikaze drone ခါန့ၣ် ခံဘ့ၣ်စ့ၢ်ကီးဒီး ဒ်န့ၣ်အသိးစ့ၢ်ကီးလၢ KNU သုးက့ 1 ဒူသထူကီၢ်ရ့ၣ် ဘံလ့ကီၢ်ဆၣ်အပူၤစ့ၢ်ကီးဖဲ ဒီးစယၣ်ကၠံသဝီစ့ၢ်ကီးန့ၣ် မီၤစိရိၤဟဲတၢၤလီၤဝဲဒၣ်ဖဲန့ၣ် ယဲၢ်ဘ့ၣ်စ့ၢ်ကီးန့ၣ်လီၤ. တၢ်ပာ်ဖျါပူၤကွဲးဒၣ်ဒ်န့ၣ်. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါအံၤဒုးမ့ၢ်ဒၣ်တုၤလီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤသ့ၣ်တဖၣ်မ့ၢ်အိၣ်ဒီး ပကစးပာ်ဖျါန့ၢ်က့ၤ ဒီပုၢ်ဒီဝဲၢ်လၢအဂၤသ့ၣ်တဖၣ်န့ၣ်လီၤနီၤ. ဒီးမဲၢ်လးဒဲကဝီၤပူၤဃီန့ၣ် တဲဝဲဒၣ်မ့ၣ်အူအီၣ်ထီၣ်တၢ် မ့ၣ်အူအီၣ်ထီၣ်တၢ်ဒီးယဆိကမိၣ်န့ၣ် ကခီဖျိလၢ တၢ်ကိၢ်ဒိၣ်မ့ၢ်နီၤ. အဃိသတးဒီးဒ်လဲၣ်ဒ်လဲၣ်ဂ့ၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤသ့ၣ်တဖၣ်မ့ၢ်အိၣ်ဒီး ကစးပာ်ဖျါန့ၢ်က့ၤ ဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တနံၤညါအံၤဒုး ပကပတုာ်က့ၤတၢ်ကစီၣ်ဖဲလီၤ ဒီးပကကွၢ်က့ၤလၢခါလၢကဟဲနီၤ. အဝဲ တၢ်ကစီၣ်မ့ၢ်အိၣ်ဒီးပကစးပာ်ဖျါ မ့ၢ်တအိၣ်ဘၣ်အီၤဒုးဒီး ပကလဲၤဝဲလၢထံဂုၤကီၢ်ဂၤတၢ်ကစီၣ်မ့ၢ်ဂ့ၤ ကလုာ်ဒူၣ်အဂၤတၢ်ကစီၣ်သ့ၣ်တဖၣ်တခါခါဒ်န့ၣ်မ့ၢ်နီၤ. ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. လၢယအိၣ်ဒုးခဲဒုးဟါလီၤခီမ့ၢ်နီၤ တနံၤညါန့ၣ်အိၣ်ဘှံးအိၣ်သါ တလဲၤတၢ်ဖံးတၢ်မၤဘၣ်မ့ၢ်နီၤ. ခီဖျိလၢနွံကတၢၢ် ဒီးတၢ်ဂ့ၢ်တၢ်ကျိၤ ဒီးလီၤတိၢ်လီၤဆီတအိၣ်ဘၣ်နီၤ. အဃိသတးန့ၣ် ပကပတုာ်တၢ်ကစီၣ်ဖဲလီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.